Hello အံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် လါ August 16 သီ 2020 နီၤ, မ့ၢ်ဝဲဒၣ်မုၢ်ဘူၣ်မ့ၢ်နီၤ, Sunday မ့ၢ်နီၤ. ဒီးတၢ်ကစီၣ်လၢသုကနၢ်ဟူဘၣ်တနံၤညါအံၤခံခါတခါန့ၣ်နီၤ, မ့ၢ်ဝဲဒၣ် အဝဲန့ၣ်တၢ်ကစီၣ်ဟဲလၢကီၢ်ကီၢ်လၤသူကီၢ်မ့ၢ်နီၤ, လၢ India မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပှၤပိာ်ခွါသးပှၢ်ခံဂၤန့ၣ်နီၤ, ဘၣ်တၢ်ဖီၣ်ဒၢဃာ်အီၤနီၤ, ခီဖျိဝဲဒၣ်လၢအဝဲန့ၣ်အမၤတရီတပါဝဲဒၣ်, မၤတရီတပါဝဲဒၣ်ပိာ်မုၣ်ဖိသၣ်လၢအသးနံၣ်အိၣ်ဝဲဒၣ် 13 နံၣ်တဂၤနီၤ. ဒီးအဝဲန့ၣ်တၢ်ကစီၣ်တဲဝဲဒၣ်လၢနီၤ, ပိာ်မုၣ်ဖိသၣ် 13 နံၣ်နီၤ, အသးနံၣ် 13 နံၣ်တဂၤန့ၣ်နီၤ, ဘၣ်တၢ်မၤတရီတပါအီၤဘျီဒ်န့ၣ်နီၤ, တၢ်မၤသံအီၤလၢကီၢ် India ဖဲန့ၣ်နီၤ. ဒီးအမိၢ် ပှၤထံၣ်န့ၢ်က့ၤဝဲဒၣ်အဝဲအမိၢ်ပှၢ်မ့ၢ်နီၤ, အ body န့ၣ် လၢအသံကၠိၣ်အ body န့ၣ်နီၤ, လၢအဝဲန့ၣ် ကထံပီၢ်အဝဲန့ၣ်အကျါမ့ၢ်နီၤ, ဒ်သိးပှၤသူၣ်ဝဲဒၣ်ကထံပီၢ်အဝဲန့ၣ် ကရၢၢ်ဖးလဲၢ်ကန့ၣ်ဒီး အဝဲန့ၣ် ပှၤထံၣ်န့ၢ်က့ၤအီၤလၢအကျါမ့ၢ်နီၤ. ဒီးတၢ်ကဲထီၣ်သးန့ၣ်နီၤ, မ့ၢ်ဝဲဒၣ်အဝဲန့ၣ် လၢကီၢ်လၤသူကီၢ်ကလံၤစိးနီၤ, ကလံၤစိးလၢအမ့ၢ်ဒၣ် Uttar Pradesh မ့ၢ်နီၤ, ကီၢ်စဲၣ်ဖဲန့ၣ်နီၤ. ဒီးပၢၤကီၢ်အဝဲန့ၣ်ပာ်ဖျါထီၣ်ဝဲဒၣ်လၢမဟါကတနံၤနီၤ, လၢအဝဲန့ၣ် Saturday ဖဲန့ၣ်နီၤ. ဒီးအဝဲန့ၣ် တၢ်ကဲထီၣ်သးနီၤ, ပၢၤကီၢ်ထံၣ်န့ၢ်က့ၤဝဲဒၣ် ပိာ်မုၣ်ခံဂၤဝဲလၢ ပိာ်မုၣ်ဖိသၣ် 13 နံၣ်တဂၤကၠိၣ်ဝံၤန့ၣ်နီၤ, ပှၤလၢအအိၣ်ဘူးဒီးအဝဲပိာ်မုၣ်တဂၤန့ၣ်အဟံၣ်မ့ၢ်နီၤ, neighbor မ့ၢ်နီၤ, ခံဂၤန့ၣ်နီၤ, ဘၣ်တၢ်ဖီၣ်န့ၢ်အီၤနီၤ. ဒီးတၢ်ကစီၣ်တဲဝဲဒၣ်လၢနီၤ, ပိာ်မုၣ်န့ၣ်နီၤ, တၢ်မၤကွၢ်မ့ၢ်နီၤ, ပှၤလဲၤဆိလၢတၢ်ဆါဟံၣ်ဒီးပှၤမၤကွၢ်အီၤန့ၣ်နီၤ, ပှၤထံၣ်ဝဲဒၣ်လၢနီၤ အဝဲန့ၣ် တၢ်မၤတရီတပါအီၤမ့ၢ်နီၤ, တၢ်မၤဆူၣ်အီၤမ့ၢ်နီၤ, မၤတရီတပါအီၤ, မၤဆူၣ်န့ၢ်အီၤမ့ၢ်ဝံၤန့ၣ်နီၤ, အဝဲန့ၣ် ဘံသံဝဲအီၤမ့ၢ်နီၤ, အဝဲန့ၣ်စံၣ်သံဝဲအကိၣ်မ့ၢ်နီၤ, စံၣ်သံဝဲအီၤနီၤ. ဒီးပှၤထံၣ်န့ၢ်အီၤလၢကထံပီၢ်အကျါမ့ၢ်နီၤ, ဒီးမ့မ့ၢ်ပိာ်မုၣ်ဖိသၣ်ဝဲန့ၣ်အပၢ်အီၤဒ်န့ၣ် တဲဝဲဒၣ်လၢပှၤခွဲးထီၣ်ဝဲဒၣ်အမဲာ်ချံဒီးပှၤကူၣ်တဲာ်ဝဲဒၣ်အပျံၤမ့ၢ်နီၤ, ဘၣ်ဆၣ်ဒီးအဝဲန့ၣ်ပၢၤကီၢ်တဲဝဲဒၣ်လၢတၢ်ဝဲန့ၣ်တမ့ၢ်ဘၣ်နီၤ, အဝဲန့ၣ် တၢ်မၤတရီတပါအီၤ ဒီးတၢ်ကဲၣ်သံအီၤမ့ၢ်နီၤ, ကဲၣ်သံဝဲဒၣ်အကိၣ်ဘိနီၤ, ဒီးအမဲာ်သၣ်သ့ၣ်အစုခီၣ်လိၤသ့ၣ်န့ၣ် ဘၣ်ကူၣ်မ့ၢ်နီၤ, ကမ့ၢ်ဝဲဒၣ်လၢပှၤတွံၢ်တရူးအီၤလၢ ပှၤလၢအမၤတရီတပါတၢ်ခံဂၤန့ၣ် တွံၢ်တရူးအီၤလၢအဝဲန့ၣ် ကထံပီၢ်အကျါဒီးကထံပီၢ်အလၣ်န့ၣ် နသ့ၣ်ညါအဝဲ အ့ၣ်မးနထံၣ်ဧါ, မ့ၢ်ဘၣ်နဘ့ၣ်န့ၣ်လီၤဂာ်ဒ်သိးဘၣ်ကူၣ်မ့ၢ်နီၤ, အဃိသတးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်မ့ၢ်နီၤ, ဒီး တဲဝဲဒၣ်လၢနီၤ, ပှၤလၢအမၤတရီတပါတၢ်ခံဂၤန့ၣ်နီၤ, မ့ၢ်စ့ၢ်ကီးဝဲဒၣ် ဒီသကိးမ့ၢ်နီၤ, သ့ၣ်ညါလိာ်သးလၢပိာ်မုၣ်ဖိသၣ်ဝဲန့ၣ်အမိၢ်အပၢ်လီၤမ့ၢ်နီၤ, ဒီးတၢ်ကဲထီၣ်သးန့ၣ်နီၤ, ကဲထီၣ်သးလၢအဝဲန့ၣ် ပူၤကွံာ်မုၢ် Friday နီၤ, တဲဝဲဒၣ်လၢပိာ်မုၣ်ဖိသၣ်န့ၣ်နီၤ, အဝဲန့ၣ်ကလဲၤထီၣ်တၢ်ဟးလီၢ်မ့ၢ်နီၤ, အဝဲသ့ၣ်မၤတၢ်လၢကထံပီၢ်ပျီမ့ၢ်နီၤ, ကလဲၤထီၣ်တၢ်ဟးလီၢ်န့ၣ်လီၤမၢ်မ့ၢ်နီၤ, တဟဲက့ၤပၢၢ်ထီၣ်လၢၤဘၣ်မ့ၢ်နီၤ, အဃိသတးန့ၣ်နီၤ, အမိၢ်အပၢ်သ့ၣ်လဲၤဃုဃုက့ၤအီၤ, ဒီးလၢမုၢ်ဃုနံၤမးန့ၣ်နီၤ, ထံၣ်က့ၤဝဲဒၣ်လၢအစိၤလၢအဝဲန့ၣ်ကထံပီၢ်အကျါနီၤ, ဒီး ပှၤလၢအမၤကမၣ်တၢ်ခံဂၤဒ်န့ၣ်နီၤ, ပှၤက့ၤစိာ်အီၤလၢအဝဲန့ၣ် ပှၤဖီၣ်စၢဃာ်အီၤတဘျီဃီနီၤ, ဒီးတၢ်ကဟံးန့ၢ်ဝဲဒၣ်အဂ့ၢ်အဝီန့ၣ်နီၤ, လီၤတံၢ်လီၤဆဲးဃၢဃၢဆံးဆံးမ့ၢ်နီၤ, ဒီးတၢ်ကစီၣ်တဲဝဲဒၣ်နီၤ, တၢ်ကဲထီၣ်ဝဲဒၣ်ဒ်အံၤန့ၣ်နီၤ, တမ့ၢ်ဝဲဒၣ် ပတဲဒ်လဲၣ် တၢ်ကဲထီၣ်တဘျီဘၣ်နီၤ, တၢ်ကဲထီၣ်ဝဲဒၣ်ထီဘိနီၤ, ဘၣ်ဃးဝဲဒၣ်လၢ တၢ်မၤတရီတပါဝဲဒၣ်ပိာ်မုၣ်ဒီး အါတက့ၢ်ပှၤလၢတၢ်မၤတရီတပါအီၤန့ၣ်မ့ၢ်ဒၣ်ဖိသၣ်နီၤ, ပိာ်မုၣ်လၢအသးနံၣ်တပှဲၤဒံးဘၣ် 12 နံၣ် 13 နံၣ် အနံၣ် 10 နီၤ, ဒီးတၢ်ကစီၣ်တဲစ့ၢ်ကီးဝဲဒၣ်လၢအပူၤကွံာ် မုၢ် 5 နံၤန့ၣ်နီၤ, Friday ဖဲန့ၣ်န့ၣ်နီၤ, အဝဲန့ၣ် ပိာ်မုၣ်ဖိသၣ် 6 နံၣ်တဂၤနီၤ, ပှၤဟးစံၣ်ဖီၣ်န့ၢ်ဆူၣ်စ့ၢ်ကီးမ့ၢ်နီၤ, ပှၤဟးစံၣ်ကၠီမ့ၢ်နီၤ, ဒီးအဝဲန့ၣ်ပှၤလူၤဃုက့ၤအီၤန့ၣ်နီၤ, တုၤခဲအံၤပှၤတထံၣ်န့ၢ်က့ၤဒံးဘၣ်နီၤ. ဒ်န့ၣ်အသိးနီၤ, တၢ်ကဲထီၣ်ဝဲဒၣ်တလီၢ်လီၢ် ဘၣ်ဃးဝဲဒၣ်လၢ rape နီၤ, တၢ်မၤတရီတပါဝဲဒၣ်ပိာ်မုၣ်လၢအဝဲန့ၣ်ကီၢ် India ပူၤနီၤ, ဒီးလၢ 2012 ဖဲန့ၣ်န့ၣ်နီၤ, တၢ်ကဲထီၣ်ဝဲဒၣ်လၢ တၢ်မၤတရီတပါဝဲဒၣ်ပိာ်မုၣ်တဂၤလၢ bus အပူၤနီၤ, လၢ bus အပူၤန့ၣ်နီၤ, ကဲထီၣ်ဝဲဒၣ် တၢ်လၢ spotlight လၢဟီၣ်ခိၣ်ဒီဘ့ၣ်မ့ၢ် စံးတၢ်န့ၣ် ပှၤတၢ်ကစီၣ်ဝဲန့ၣ်မ့ၢ်နီၤ, ရၤလီၤသးထံဃီန့ၣ် အအၢထဲလဲၣ်န့ၣ်နီၤ, ပှၤကွၢ်လၢဟီၣ်ခိၣ်ဒီဘ့ၣ်ဒီး ပတဲဒ်လဲၣ် ပှၤပှံၢ်ထီၣ်တၢ်မ့ၢ်နီၤ, ဒီး တၢ်ကစီၣ်ဝဲန့ၣ်နီၤ, ယက့ၤဒိကနၣ်က့ၤအ documentary က့နီၤ, တၢ်ကဲထီၣ်သးန့ၣ်နီၤ, ပိာ်မုၣ်တဂၤန့ၣ်နီၤ ပှၤတပာ်ဖျါအမံၤဘၣ် နာ်က့လၢ ကီၤလၤသူကျိာ်ဟီဒ်န့ၣ် ကွဲးလီၤဝဲဒၣ်အမံၤလၢနီၤ ပှၤလၢအတအိၣ်ဒီးတၢ်ပျံၤတၢ်ဖုးမ့ၢ်နီၤ အဲၣ်ဒိးစံးတၢ်န့ၣ် ပှၤလၢအဒူအဃိမ့ၢ်နီၤ ပာ်ဖျါပိာ်မုၣ်တဂၤမံၤဒ်န့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်ထံကီၢ်တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်လၢ ပှၤလၢအကဲဒၣ် victim မ့ၢ်နီၤ victim ပှၤလၢ ပှၤမၤကမၣ်အီၤတဂၤန့ၣ် ပှၤတဘၣ်ပာ်ဖျါထီၣ်အမံၤဘၣ်မ့ၢ်နီၤ ဒ်သိးအဝဲန့ၣ် ပှၤကပာ်ဃာ်ဝဲဒၣ်သူသ့ၣ်လၤကပီၤအဂီၢ်မ့ၢ်နီၤ ဒီး တၢ်ကဲထီၣ်သးန့ၣ် ကဲဝဲဒၣ်လၢဟါလီၤခီ 8 နၣ်ရံၣ်ထဲန့ၣ်မ့ၢ်နီၤ တဲဒၣ်ပိာ်မုၣ်တဂၤန့ၣ် ဒီးအဝဲအသကိးခွါတဂၤ လဲၤကွၢ်ဝဲဒၣ်တၢ်ဂီၤမူလၢမီၢ်ဝံၤအီၤန့ၣ် ကဟဲက့ၤမ့ၢ်နီၤ ဟဲက့ၤဒိးထီၣ်ဝဲဒၣ် bus တခိၣ်န့ၣ် bus တခိၣ်န့ၣ်အီၤဒ်န့ၣ် ပကတဲဒ်လဲၣ် အတၢ်မၤဝံၤလံမ့ၢ် အမူဒါဝံၤလံမ့ၢ် ဘၣ်ဆၣ်ဒီး အိၣ်လၢကျဲမုၢ်ခိၣ်ဒီး အဝဲန့ၣ်ပတုာ်ဒီး အဝဲန့ၣ် ပိာ်မုၣ်တဂၤန့ၣ်ဒီး အသကိးခွါတဂၤန့ၣ် ဒိးထီၣ်ဝဲဒၣ် bus တခိၣ်န့ၣ်မ့ၢ်နီၤ လၢကဟဲက့ၤလၢဟံၣ်နီၤ ဒီး bus ပူၤန့ၣ် အိၣ်ဝဲဒၣ်ဒီးပှၤပိာ်ခွါဃုဂၤနီၤ ဃုဂၤ ဒီးအဝဲသ့ၣ်ဃုဂၤန့ၣ်နီၤ လၢအဝဲန့ၣ်ပှၤပိာ်မုၣ်တဂၤဒီးအသကိးခွါန့ၣ် ထီၣ်လၢ bus ပူၤန့ၣ် အဝဲသ့ၣ်စးထီၣ်အဝဲန့ၣ် တဲဆဲးခိၣ်ဆဲးခွဲဝဲနီၤ တဲဒၣ်နကဲပိာ်မုၣ်နဘၣ်ဟးလၢဒ်အဆၢကတီၢ်ဘၣ်လဲၣ်နီၤ နကဲပိာ်မုၣ်နတအိၣ်လၢဟံၣ်လၢဃီဘၣ်လဲၣ်နီၤ ဒီးပိာ်မုၣ်တဂၤန့ၣ်တဲဆၢန့ၣ် အဝဲသ့ၣ်န့ၣ်နီၤ အဝဲန့ၣ် စးထီၣ်မၤဒၢၣ်ဝဲဒၣ်ပိာ်မုၣ်တဂၤန့ၣ် ဒီးအသကိးခွါတဂၤန့ၣ်နီၤ မၤဒၢၣ်ဝဲနီၤ ဒီးမ့ၢ်ဝံၤန့ၣ်နီၤ မၤတရီတပါဝဲဒၣ်ပိာ်မုၣ်တဂၤန့ၣ်နီၤ မၤတရီတပါဝဲ ကါတခိၣ်န့ၣ်က့ၤနၢ်ဘၣ် အမ့ၢ်ဟးခီဂီၤယခီၣ်ထံးဘျီခီန့ၣ် ခီကပျဲလဲၤ ကသးပှၢ်တခိၣ်အံၤ ဒီးအမၤတရီတပါဝဲဒၣ်ပိာ်မုၣ်တဂၤန့ၣ်နီၤ တဲဝဲဒၣ်ပှၤဃုဂၤနီၤ ပိာ်ခွါဃုဂၤန့ၣ် မၤဝဲဒၣ်အဝဲန့ၣ် တဂၤတလဲၤတဂၤတလဲၤမ့ၢ်နီၤ မၤတရီတပါဝဲဒၣ်ပိာ်မုၣ်တဂၤန့ၣ် တမ့ၢ်ထဲလၢအမၤတရီတပါန့ၣ် မၤဒၢၣ်ဝဲအီၤနီၤ ဒဲဝဲအမဲာ်သး ယူဝဲခိၣ်ဆူၣ်နီၤ ဒီးတီၢ်ဝဲအီၤနီၤ ထိဝဲ ထူဝဲလၢအခီၣ်နီၤ ဘျီဒ်န့ၣ်နီၤ မ့မ့ၢ်အသကိးဂၤန့ၣ်နီၤ မၤဒၢၣ်ဝဲစ့ၢ်လီၤနီၤ တုၤလၢအဂဲၤထၢၣ်တကဲဘၣ်နီၤ ဒီး မၤတရီတပါဝဲဒၣ်ပိာ်မုၣ်တဂၤန့ၣ်ဝံၤန့ၣ်နီၤ မၤန့ၢ်ဝဲဒၣ်လၢ bus ပူၤန့ၣ် ပှၤဒိး bus န့ၣ် အိၣ်ဝဲဒၣ်ဒီး ထးပျိၢ်ဘိသ့ၣ်တခါန့ၣ်မ့ၢ်ဧါ ဒီးအဝဲန့ၣ် ဖီၣ်နုာ်ဝဲဒၣ်လၢအမိၢ်ပှၢ်က့ၢ်ဂီၤမ့ၢ်နီၤ တဲဒၣ်အဘၣ်ဒိညါအမိၢ်ပှၢ်က့ၢ်ဂီၤန့ၣ်ခဲလၢာ်နီၤ ဒီးဝံၤအီၤဒ်န့ၣ်နီၤ မၤဒ်မၤဒၢၣ်ဝဲမၤတရီတပါဒီနၤနီၤ တုၤလၢမုၢ်ဘူၣ်ဝါထီၣ်န့ၣ် ကွံာ်လီၤကွံာ်ဝဲအီၤလၢကျဲကပၤနီၤ ကွံာ်လီၤကွံာ်ဝဲပိာ်မုၣ်တဂၤန့ၣ်ဒီးပိာ်ခွါ အသကိးပိာ်ခွါတဂၤန့ၣ် လၢကျဲကပၤဒီးတဲဒၣ် ပှၤလၢဟးခီဝဲဒၣ်ကျဲသ့ၣ်ထံၣ်မ့ၢ်နီၤ ထံၣ်အီၤန့ၣ်ကိးဝဲဒၣ်ပၢၤကီၢ်မ့ၢ်နီၤ ဒီးပှၤလဲၤမၤန့ၢ်ဝဲဒၣ်ပိာ်မုၣ်တဂၤန့ၣ်ဒီးပိာ်ခွါတဂၤန့ၣ် ပှၤလဲၤဆှၢလၢတၢ်ဆါဟံၣ်မ့ၢ်နီၤ တဲဒၣ်ပိာ်မုၣ်တဂၤန့ၣ်နီၤ ဘၣ်ဒိညါနီၤ နးထဲလဲၣ်နီၤ အမဲာ်သးန့ၣ်မ့ၢ်နီၤ အမိၢ်ပၢ်တဲဒၣ်ကွၢ်နီတမံၤတဘၣ်လၢၤဘၣ်နီၤ အမဲာ်သးန့ၣ်ညီဒီဘ့ၣ်ဒီးအမိၢ်ပှၢ်လိၤန့ၣ် ထဲလၢအပူၤလီၢ်သ့ၣ်မတၤသ့ၣ်ခဲလၢာ်နီၤ ဒီးတဲဝဲဒၣ်နီၤ လၢအကိာ်ပူၤန့ၣ် ဟးဂီၤခဲလၢာ်အဒၢလီၢ်သ့ၣ်နီၤ အကလံၤကမီသ့ၣ်မတၤသ့ၣ်န့ၣ် ဟးဂီၤခဲလၢာ်နီၤ ဘျီဒ်န့ၣ်နီၤ အကအုဝဲညါနီၤ အတဲဆါဒိၣ်မးဆါဒိၣ်မးနီၤ ဒီးအဝဲန့ၣ် တၢ်ဆါဟံၣ်ဖးဒိၣ်လၢအဝဲန့ၣ် ကီၢ် India ဝ့ၢ်ခိၣ်လၢ Delhi နီၤ အဝဲန့ၣ် Delhi အီၤဒ်န့ၣ် ကွၢ်ထွဲတနၢၤလၢၤဘၣ် ပှၤဆှၢအီၤလၢ Singapore မ့ၢ်နီၤ ပှၤဆှၢအီၤလၢ Singapore တၢ်ဆါဟံၣ်ဖးဒိၣ်ဘၣ်ဆၣ်ဒီးပှၤယါဘျါန့ၢ်ဘၣ် ခီဖျိလၢအဝဲအမိၢ်ပှၢ်ဝံၤန့ၣ် ဟးဂီၤခဲလၢာ်ခဲဆ့မ့ၢ်နီၤ ကဲပှၤမၤဘၣ်ဒိအီၤလၢထးတခါန့ၣ်နီၤ ဒီးအဝဲသံဝဲနီၤ အဝဲသံဝဲ အဃိသတးန့ၣ်နီၤ ပှၤလၢအမၤ ပှၤလၢအဝဲန့ၣ် အမၤတရီတပါအီၤန့ၣ်နီၤ ပှၤဃုဂၤန့ၣ် ပှၤဖီၣ်န့ၢ်အီၤနီၤ ပှၤဖီၣ်န့ၢ်ဒီးအဝဲန့ၣ် ပှၤဃုဂၤန့ၣ် ပှၤဖီၣ်န့ၢ်အီၤဝံၤအီၤဒ်န့ၣ်နီၤ ပှၤလိာ်ကွီၢ်နီၤ ပှၤလိာ်ကွီၢ်လၢအဝဲန့ၣ် ပှၤလိာ်ကွီၢ်လၢအဝဲန့ၣ် ကွီၢ်ဘျီၣ်မ့ၢ်နီၤ ကွီၢ်ဘျီၣ် ဒီးစးထီၣ်ဝဲဒၣ်လၢတၢ်ကဲထီၣ်ဖဲန့ၣ်န့ၣ်နီၤ ကီၢ် India ထုးထီၣ်ဝဲဒၣ်တၢ်ဘျၢလၢ anti rape မ့ၢ်နီၤ anti rape စံးတၢ်န့ၣ်နီၤ ပှၤလၢအမ့ၢ်မၤကမၣ်ဝဲဒၣ်အဝဲန့ၣ် မၤတရီတပါတၢ်ဒ်န့ၣ်နီၤ အဝဲန့ၣ်တၢ်စံၣ်ညီၣ်သံအီၤသ့ၣ်မ့ၢ်နီၤ အဃိသတးန့ၣ် ထုးထီၣ်ဝဲဒၣ်တၢ်ဘျၢလၢ anti rape ဘျီဒ်န့ၣ်နီၤ တၢ်ကဲထီၣ်ဒၣ် 2012 နီၤ ဘျီဒ်န့ၣ် ပှၤလၢအမၤတရီတပါဃုဂၤန့ၣ်နီၤ အကျါန့ၣ်နီၤ တဲဝဲဒၣ် အဝဲတဂၤန့ၣ် အိၣ်ဝဲဒၣ် 17 နံၣ်လီၤ အဃိသတးန့ၣ်နီၤ အနုာ်လီၤဝဲဒၣ်လၢ ဃိာ်ပူၤန့ၣ် ပှၤဒုးအိၣ်အီၤ 3 နံၣ်ဝံၤ ပှၤပျၢ်လီၤက့ၤအီၤနီၤ ဘၣ်ဆၣ်ဒီးနီၤ အဝဲတဂၤန့ၣ်နီၤ ဖဲလၢအအိၣ်လၢဃိာ်ပူၤခါန့ၣ်နီၤ အဝဲန့ၣ် ပတဲတၢ်လဲၣ် အတၢ်ကမၣ်အဝဲန့ၣ်အဃိနီၤ နအိၣ်လၢဃိာ်ပူၤန့ၣ် ပှၤမ့ၢ်သ့ၣ်ညါနမၤန့ၣ်နီၤ ပှၤမၤဒၢၣ်နၤက့နီၤ ပှၤမၤဒၢၣ်နၤတကးဘၣ် နကဲပိာ်ခွါနာ်က့နီၤ ပှၤပိာ်ခွါကဒဲဒဲမၤတရီတပါနၤက့မ့ၢ်နီၤ အဃိသတးန့ၣ် အဝဲတူၢ်ဝဲတပှဲၤဘၣ်ဒီး အဝဲ မၤသံလီၤအသးနီၤ တဆိကမိၣ်ခးသံလီၤအသး မၤသံလီၤအသးလီၤ အဝဲန့ၣ်ကျိတအိၣ်ဘၣ်မ့ၢ် မၤသံလီၤအသးနီၤ ဘျီအိၣ်တ့ၢ်ဝဲဒၣ်လွံၢ်ဂၤန့ၣ်နီၤ လၢ အတုၤလီၤဝဲဒၣ်လၢ 2013 န့ၣ်နီၤ တၢ်ဟ့ၣ်လီၤတၢ်စံၣ်ညီၣ်လၢအဝဲန့ၣ် death sentence မ့ၢ်နီၤ တၢ်သံအတၢ်စံၣ်ညီၣ်နီၤ အမံၤမ့ၢ်ဝဲဒၣ် Akshay Thakur, Vinay Sharma, Pawan Gupta နီၤ ဒီး Mukesh Singh ကီၤလၤသူဝဲမံၤဆဲးကိးတဘၣ်လဲၣ်နီၤ. ဒီးလၢ 2015 ဖဲန့ၣ်န့ၣ်နီၤ အဝဲန့ၣ်ပှၤစၢလီၤစဲၤသံဝဲဒၣ်ပှၤလွံၢ်ဂၤန့ၣ်နီၤ ပှၤစၢလီၤစဲၤသံအီၤနီၤ. ဒီးပိာ်မုၣ်လၢအဝဲန့ၣ် အဝဲသ့ၣ်မၤသံမၤတရီတပါဒီးအသံတဂၤန့ၣ် အမိၢ်ပၢ်န့ၣ်နီၤ တဲဝဲဒၣ်လၢပန့ၢ်ဘၣ်ဝဲဒၣ် justice လံမ့ၢ်နီၤ. စံးတၢ်န့ၣ် ပှၤန့ၢ်ဘၣ်ဝဲဒၣ်တၢ် ပှၤစံၣ်ညီၣ်ဝဲဒၣ်ပှၤလၢအမၤကမၣ်တၢ်လံမ့ၢ်နီၤ. ဒီးပိာ်မုၣ်လၢအသံတဂၤလၢအဝဲသ့ၣ်မၤတရီတပါန့ၣ် အသးနံၣ်အိၣ်ဝဲဒၣ် 23 နံၣ်နီၤ. ဒီးအကဲဝဲဒၣ်ဝဲန့ၣ် ဖၠၣ်စိမိကၠိဖိတဂၤလၢအမၤလိဝဲဒၣ် psychotherapy မ့ၢ်နီၤ. Psychotherapy န့ၣ် ကဲဝဲဒၣ် ကသံၣ်သရၣ်တကလုာ်လၢအယါဘျါပှၤလၢအဝဲန့ၣ် ခိၣ်နူာ်တပၤမ့ၢ်နီၤ ဒ်သိးသးတၢ်ဆါသ့ၣ် depression သ့ၣ်ကန့ၣ်တပၤနီၤ. အဃိသတးန့ၣ်နီၤ လၢကီၢ် India န့ၣ်မ့ၢ်နီၤ ဘၣ်ဃးဝဲဒၣ်လၢတၢ်မၤတရီတပါန့ၣ်ယါ ကဲထီၣ်ဝဲဒၣ်အါမးနီၤ. ဒီးတၢ်မၤတရီတပါဒၣ်ပိာ်မုၣ်ဖိသၣ်သ့ၣ်နီၤ အညါဘီဘီလၢအနံၣ် 10 သ့ၣ်ကဲထီၣ်အါမးနီၤ. ဒီးတၢ်ကဲထီၣ်ဝဲအံၤန့ၣ်နီၤ အဝဲန့ၣ် ပကတဲဒ်လဲၣ် အဝဲသ့ၣ်ဟူးဂဲၤဝဲစ့ၢ်လီၤနီၤ ဂဲၤလိာ်ဝဲဒၣ် ဒ်သိးအဝဲန့ၣ် တၢ်မၤတရီတပါပိာ်မုၣ်ဝဲကပတုာ်နီၤ. ဘၣ်ဆၣ်ဒီး India န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဒီး population အါမးနီၤ. ဒီး population အကျါန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးပှၤလၢအတလဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့တအိၣ်ဘၣ်တဖၣ်နီၤ. ဒီးအိၣ်စ့ၢ်ကီးပှၤလၢအဟံးဃာ်ဝဲဒၣ်မိၢ်လုၢ်ပၢ်လၢ် အဝဲန့ၣ် တၢ်စူၢ်တၢ်နာ်လၢပိာ်မုၣ်န့ၣ် တဘၣ်ဟးတၢ်ချၢဘၣ် ပိာ်မုၣ်န့ၣ် တဘၣ်ကၤတၢ်ဒ်ဒ်န့ၣ်ဘၣ်. ဒီးပှၤတဖၣ်န့ၣ်နီၤ အါစုအါဘျီန့ၣ်နီၤ မ့ၢ်ထံၣ်ဒၣ်ပိာ်မုၣ်န့ၣ်နီၤ မ့ၢ်ကူကၤတၢ်ဘံၣ်ဘံၣ်ဘၢဘၢဒၣ်လဲာ်န့ၣ် အဝဲသ့ၣ်ကမၤသးလီအဝဲန့ၣ် မၤတရီတပါလီၤ. ဒီးပှၤလၢအမၤတရီတပါတၢ်န့ၣ်နီၤ အါတက့ၢ်န့ၣ် ကဲဝဲဒၣ် ပှၤသ့ၣ်ညါအီၤလီၤ. စံးတၢ်န့ၣ်အဒိ အမၤတရီတပါဝဲဒၣ်ပှၤတဂၤန့ၣ် မ့ၢ်အသ့ၣ်ညါလိာ်သးလီၤ. တမ့ၢ်လၢအတသ့ၣ်ညါဝဲဒၣ်မၤတရီတပါဝဲဘၣ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လီၤပျံၤတခါနီၤ. အဃိသတးန့ၣ်နီၤ ယသ့ၣ်ညါပှၤအါဂၤန့ၣ် အတၢ်ဆိကမိၣ်တဲအီၤ ကီၤလၤသူတဖၣ်အံၤန့ၣ်နီၤ လုၢ်လၢ်တဂ့ၤဘၣ်နီၤ ပှၤကီၤလၤသူန့ၣ်အအၢအသီနီၤ. ဒီးတမ့ၢ်ထဲတၢ်ကဲထီၣ်ဒ်လၢကီၤလၤသူကီၢ်ဘၣ် လၢကီၢ်ပယီၤစ့ၢ်ကီးနီၤ အပူၤကွံာ်နီၤ အပူၤကွံာ်န့ၣ်နီၤ မဟိကတနံၤနီၤ အပူၤနီၤ ဒီးအပူၤကွံာ် 2 နံၣ် 3 နံၣ်သ့ၣ်နီၤ နထံၣ်လၢ Facebook န့ၣ် ဟဲထီၣ်မးနီၤ rape နီၤ အဝဲန့ၣ် မုဒိၣ်မူန့ၣ် ဟဲထီၣ်ဖးအါညါနီၤ. အဃိသတးန့ၣ် ကိးနံၤဒဲးဃၣ်ဃၣ်လီၤနီၤ. အဃိသတးန့ၣ် ယဆိကမိၣ်အဝဲအံၤန့ၣ် တမ့ၢ်ဝဲဒၣ်လၢကလုာ်ဒူၣ်အဖီခိၣ်ဘၣ် မ့ၢ်ဝဲဒၣ်လၢအဝဲန့ၣ် ပတဲဒ်လဲၣ် ပှၤအိၣ်မူအပတီၢ် ဒီးအဝဲန့ၣ် အတၢ်စူၢ်တၢ်နာ် အတၢ်စူၢ်တၢ်နာ်န့ၣ် တမ့ၢ်လၢတၢ်ဘူၣ်တၢ်ဘါဘၣ်. ယအဲၣ်ဒိးစံးတၢ်န့ၣ် အတၢ်စူၢ်တၢ်နာ်လၢပှၤတနီၤနီၤန့ၣ်နီၤ တအိၣ်ဒီးတၢ်နာ်လၢကပာ်ကဲဒၣ်ပိာ်မုၣ်တဖၣ်ဒ်ပိာ်ခွါအသိးဘၣ်မ့ၢ်နီၤ ဒ်န့ၣ်နီၤ. အဃိသတးန့ၣ် တလိၣ်ဝဲဒၣ်လၢနဟးထီၣ်က့ၤလီၤတဘၣ်လီၢ်ဘၣ်စးဘၣ်, တလိၣ်ဝဲဒၣ်လၢနကူကၤတၢ်တဘံၣ်တဘၢဘၣ်. ပိာ်ခွါလၢအတမူတနီၣ်လၢအသးလီမၤတရီတပါပိာ်မုၣ်န့ၣ်နီၤ နကူတၢ်ဘံၣ်ဘၢ နမဲာ်ချံအိၣ်ဖျါခံတိာ်ဒၣ်လဲာ် အဝဲမၤလီၤ. အဃိသတးန့ၣ် အဝဲန့ၣ်ဟဲဝဲဒၣ်လၢ ပတဲတၢ်လဲၣ် ပှၤတဂၤတဂၤတၢ်ပာ်သးအဖီခိၣ်မ့ၢ်နီၤ. အဃိသတးန့ၣ် rape ကဲထီၣ်န့ၣ်နီၤ လၢတၢ်လီၢ်ကိးတီၤဒဲးလီၤ လၢကီၢ်အမဲရကၤပူၤသ့ၣ်နီၤ ကဲထီၣ်ဒၣ်ထီဘိလီၤ နမ့ၢ်ကွၢ်တၢ်ကစီၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် အဝဲန့ၣ်ခံခါတခါလၢတနံၤညါအံၤနီၤ ယဆၢမုၢ်လၢ်လၢတၢ်ကစီၣ်ဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်ကဲဘျုးလၢသုဂီၢ်နီၤ. တဘၣ်သးပ့ၤနီၣ် subscribe တဂ့ၤ ဟ့ၣ် thumbs up ဒီးကွဲးလီၤဝဲဒၣ်သု comment န့ၣ်တက့ၢ်နီၤ. ဒီးပက live ပာ်စၢၤခံခါဒီးပက live က့ၤလၢအဝဲန့ၣ် 10 PM နီၤ နၣ်ရံၣ် 10 ခဲကၢနီၤ. Okay, see you at 10 PM. Bye bye.